ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ ကိးဒံကိးဂၤဒဲး ယအိၣ်ဒီးတၢ်ကစီၣ်တခါ ဒီးတချုးလၢယတဲတၢ်ကစီၣ်ဘၣ် ယဒုးကွၢ်ဂီၤမီၢ်တကိး ဒီပုၢ်ဝဲၢ်လၢပှၤတဂၤအတၢ်ဂီၤ ဒီးအတၢ်ကတိၤအိၣ်ခံဂၤ အံၤတဂၤ ပကသ့ၣ်ညါလၢအမ့ၢ်ဝဲဒၣ် Doctor ဆံး Doctor ပကတဲလၢကညီကျိာ်န့ၣ် Doctor Professional ကလီၤဝါကျိာ်မး Professional Doctor တဂၤ ထံသူၣ်ဝံဆါ အဝဲဒၣ်အိၣ်လၢကံၢ်မဲ မ့ၢ်လၢအံၤတဂၤန့ၣ် အဝဲဒၣ် ဖံပြစံး ကၠီပြစံး အဝဲမ့ၢ်ပှၤသးဝံၣ်တၢ်ဖိ အဝဲဂဲၤဆၢထၢၣ်လၢတၢ်ဂ့ၢ်မတၤဒုလဲၣ်န့ၣ် ဂီၤမီၢ်တကိး ဒီပုၢ်ဝဲၢ် ယအဲၣ်ဒိးဒုးနၢ်ပၢၢ် ဒီပုၢ်ဝဲၢ်တစဲးဖိ လၢအတၢ်အဝဲသ့ၣ်အတၢ်ဂဲၤဆၢထၢၣ်အဂ့ၢ်အကျိၤ အခိၣ်တီန့ၣ် ကွဲးလီၤဝဲ ทำไมถึงเข้าร่วมทำยาตราแม่น้ำข้ามแดน ในมุมมองของ ชิ สุวิชา พัฒนาไพรวรรณ အဝဲ ชิ สุวิชา พัฒนาไพรวรรณ အဝဲ အ last name พัฒนาไพรวรรณ နီၤ အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢကညီဖိအကျါလၢကီၢ်ကၠီၣ်တဲၣ်အပူၤတကပၤ အဝဲမ့ၢ်ဝဲဒၣ် profession doctor ชิ สุวิชา တမ့ၢ် professional ဒီးဘၣ်ယ့ၤ ယတဲမုၢ်ကီၢ်န့ၣ်နီၤ ကၠီၣ်တဲၣ်ကိးဝဲ ศิลปาจารย์ ศิลปาจารย์ ชาติพันธุ์ ပှၤကညီ တၢ်လၢ အဘၣ်ဃးလၢတၢ်ဃံတၢ်လၤ, တၢ်ဃံတၢ်လၤန့ၣ် ပကိးသ့ၣ်တဘျုးမျိုးညါ လၢကညီကျိာ်, ပကတဲမးတၢ်ဃံတၢ်လၤအသရၣ် ဘၣ်ဃးလၢတၢ်သူၣ်ဝံၣ်သးဆၢတကပၤ, ဒီးတၢ်ဃံတၢ်လၤအကလုာ်ကလုာ်, အဝဲဒၣ်သိၣ်လိတၢ်လၢ university တဘျုးဖျၢၣ်. Okay, ယကလဲၤဆိလၢအဝဲဒၣ်ပှၤသးဝံၣ်တၢ် တၢတဂၤ အဝဲတထံၣ်လိာ်သးလၢ မဲာ်တကိးကိးမဲာ်ဒံးဘၣ်, ဘၣ်ဆၣ်သနာ်က့ အဝဲသ့ၣ်ညါယၤ ဒီးယသ့ၣ်ညါအီၤ. တၢ်စံးတၢ်ကတိၤန့ၣ် စံးဝဲဒၣ် အဲၣ်ဒိးဒုးသ့ၣ်ညါဟီၣ်ခိၣ်ဒီဘ့ၣ် လၢပတသူအီၣ်ဝဲဒၣ်တၢ်စုၣ်တၢ်ပျၢ်ဘၣ်, ပတသူအီၣ်တၢ်စုၣ်တၢ်ပျၢ်လၢတထ့သ့ၣ်တဖၣ်ဟဲဆါန့ၢ်ပှၤဘၣ်. အခီပညီကသံၣ်ခးနီၣ်, ပကတဲမးကသံၣ်ခးနီၣ်လီၤ. အတၢ်ပညိၣ်ကွၢ်စိလၢအတၢ်စံးတၢ်ကတိၤန့ၣ် ကမ့ၢ်ဝဲဒၣ် တသူကသံၣ်ခးနီၣ်ဘၣ်. ခီပညီလၢဃုာ်ပူၤ, ဒ်သိးယတဲလၢယလဲၤဟးလၢမဲၢ်ဟးခံနီၤ, အဝဲတသူကသံၣ်ကပၢ်ဘၣ်, ဒီးတမၤဘၣ်အၢဝဲဒၣ်ထံကျိပူၤ, ဒီးပှၤအိၣ်လၢတၢ်ဖီလာ်န့ၣ် အီထံနာ်က့သ့ၣ်ကဆှီမး ပကတဲမးဒ်န့ၣ်နီၤ. แต่เราจะเอาชีวิตเพื่อสืบทอดไปสู่ลูกหลาน ပကသူအီၣ်ပတၢ်အိၣ်မူ ဒ်သိးလၢကလီၤစၢၤလီၤသွဲၣ်ဒၣ်ဝဲလၢပဖိပလံၤဆူညါတကၠိ ပမ့ၢ်တဟးဘၣ်န့ၣ် တဲဝဲဒၣ် ဒ်သိးလၢပတပာ်ဖျါထီၣ်ပအတၢ်စိတၢ်ကမီၤဒီးပတၢ်မ့ၢ်တၢ်ဘါ, ပတၢ်အိၣ်မူ တကၠိတလီလီၤ. မုၢ်တနံၤပကသံလီၤ. ဘၣ်ဆၣ်ပဖိပလံၤသ့ၣ်တဖၣ် ကအိၣ်ပူၤဖျဲးဝဲဒၣ်ဒီးတၢ်စုၣ်တၢ်ပျၢ်န့ၣ် မ့ၢ်တၢ်လၢအရ့ဒိၣ်တဘျီညါအံၤ ပပာ်ဖျါထီၣ်အီၤန့ၣ်လီၤ. အဝဲဒၣ်န့ၣ် ศิลปิน ชาวปากกยอ အဝဲဒၣ်န့ၣ် ประสิทธิ์ ဒံတိၣ် ကွဲးလီၤဝဲဒၣ်ဒ်န့ၣ် ပကထံၣ်ဘၣ်အီၤလၢ TikTok အပူၤထီဘိ ပှၤတဂၤအံၤ. အခီပညီတၢ်ဂ့ၢ်တခါအံၤန့ၣ် မ့ၢ်ဝဲတၢ် ယၣ်တြါ, ယၣ်တြါ, မ့ၢ်ဝဲဒၣ်တၢ်ဟး, အဝဲဒၣ်တမ့ၢ်ကၠီၣ်တဲၣ်ကျိာ်ဘၣ် မ့ၢ်ပာ်လံာ်ကျိာ် ယၣ်တြါန့ၣ်, အခီပညီဟးပာ်ဖျါထီၣ်ဝဲဒၣ်တၢ်ထီဒါဝဲဒၣ် တၢ်စုၣ်တၢ်ပျၢ် တမ့ၢ်ထဲပကစၢ်ဟံၣ်ကစၢ်ဃီဘၣ်. အဝဲလဲၤဝဲဒၣ်လါအကီၢ်, ခီဝဲဒၣ်လါအကီၢ်, ဘၣ်ထွဲဃုာ်ဒီး แม่น้ำโขง ထံကျိခိၣ်က့ၤ ထံကျိကိၣ်က့ၤ ထံကျိတဘျုးဘိ ထံကျိစးက့ၤ ဒီးစးလဝံခဲလၢာ်ခဲဆ့. အဝဲဒၣ် ပှၤကူၣ်ဘၣ်ကူၣ်သ့တဒူၣ်အံၤန့ၣ် မ့ၢ်ပှၤလၢအဖျိးစိ အဝဲမ့ၢ်အိၣ်ဃိဒိသ့, အီၣ်ဝဲသ့, အိၣ်ဝဲသ့, မူဝဲသ့, ဘၣ်ဆၣ်သနာ်က့ အဝဲဆိကမိၣ်ဝဲဒၣ်လၢဖိလံၤအစိၤ, တၢ်စုၣ်တၢ်ပျၢ်မ့ၢ်ဟဲလီၤခဲကီးမး, လၢဖိလံၤစိၤ ကဘၣ်ဒိထဲလီၤ. အဝဲမ့ၢ်ပှၤသၢတဂၤတၢ်စံးကတိၤ, ယကကွၢ်လၢပှၤခံဂၤတဂၤလၢ Profession Doctor ชิ สุวิชา လၢအဝဲဒၣ်အိၣ်ဒီးလၢကံၢ်မဲမုၢ်ကီၢ်တဂၤန့ၣ် အိၣ်လၢ เชียงราย တဲတဂ့ၤလၢတံၤတဲ, တံၤတဲတၢ်ကစီၣ် ခံဂၤတဂၤန့ၣ် တဲဝဲဒၣ် ดร.ชิต สุวิชา เนี่ย เราเดินเพื่อเปลี่ยนความเงียบให้เป็นพลัง เราเดินเพื่อเปลี่ยนความเจ็บปวดให้เป็นความหวัง และเราเดินเพื่อเปลี่ยนเส้นทางบนผืนดิน ให้กลายเป็นเส้นทางแห่งมโนธรรมของมนุษยชาติ เพราะเมื่อแม่น้ำรอด เราทุกคนจึงจะรอด เมื่อเราปกป้องแม่น้ำ จึงเท่ากับเรากำลังปกป้องความเป็นมนุษย์ในตัวของเราเอง အဝဲဒၣ်န့ၣ် ကွဲးဝဲဒၣ်ဒ်န့ၣ် ကွဲးဝဲ ညီကၣ်ကံၤလီၤ တတဲအလီၢ်လၤဘၣ်, ဘၣ်ဆၣ်သနာ်က့ ယသ့ၣ်ညါမး အဝဲအလီၢ်လၤပတီၢ်တမီၢ်လဲၣ်. မ့မ့ၢ်လၢ ကညီကျိာ်ခီန့ၣ် စံးဝဲဒၣ်ကဲ ပဟးတၢ်တဘျီညါအံၤ ပလဲၤတၢ်ပဟးလၢခီၣ်တဘျီညါအံၤ ပဆီတလဲတၢ်ဘှ့ၣ်တၢ်ဘှီၣ် ဒုးကဲထီၣ်တၢ်ဂံၢ်တၢ်ဘါဖးဒိၣ်, ဒီး ပဟးတၢ်တဘျီညါအံၤ ဒုးကူစါယါဘျါပှၤလၢအဆူးအဆါသ့ၣ်တဖၣ် အိၣ်ဒီးအတၢ်မုၢ်လၢ်, တၢ်ကတိၤဖၣ်အံၤယီၢ်ဒိၣ်မးနီၤ, ကၠီတဲကျိာ် ယကတဲခဲလၢာ် ယတဲတသ့က့ဘၣ် ဝံသးစူၤနီၤ. ဒီးပဟးတၢ်တဘျီညါအံၤ เราเดินเพื่อเปลี่ยนเส้นทางบนผืนดิน ให้กลายเป็นเส้นทางแห่งมโนธรรม အခီပညီန့ၣ် ပဟးတၢ်တဘျီညါအံၤလၢဟီၣ်ခိၣ်အလိၤအံၤ, ပဆီတလဲဝဲဒၣ်ကျဲတဘိအံၤ, ကကဲထီၣ်ဝဲတၢ်မ့ၢ်တၢ်တီ လၢပှၤဟီၣ်ခိၣ်ဖိအဂီၢ်, တၢ်ပူၤဖျဲးမး ပကတဲမးဒ်န့ၣ်နီၤ. ဒီး ထံကျိမ့ၢ်ပူၤဖျဲးန့ၣ် ပဝဲဒၣ်ပသးသမူကပူၤဖျဲးစ့ၢ်ကီး, ပကဟုကယာ်ပထံကျိ မ့ၢ်ဝဲဒၣ်ပကဟုကယာ် ပနီၢ်ကစၢ်ဒၣ်ဝဲအသးသမူစ့ၢ်ကီးန့ၣ်လီၤ. အဝဲဒၣ်မ့ၢ်ဝဲဒၣ် Professor Doctor ชิต สุวิชา အတၢ်စံးတၢ်ကတိၤလၢ အဝဲဒၣ် ဂဲၤပျုၢ်ဂဲၤဆှးလဲၤကိၢ်, အဝဲဒၣ်ကညီဖိဒီးကီၢ်ကၠီၣ်တဲၣ် လၢအမ့ၢ်ပှၤကူၣ်ဘၣ်ကူၣ်သ့, ပှၤယိၤဖိသ့ၣ်တဖၣ်ဟးလဲၤကိၢ်က့ၤ လဲၤတပူၤဃီဒီးအဝဲသ့ၣ်လီၤ. ခီဖျိလၢ ထီဒါဝဲဒၣ် တရူးအတၢ်မၤမါသ့ၣ်တဖၣ်လၢအပျၢ်လီၤတၢ်စုၣ်တၢ်ပျၢ်လၢထံကျိပူၤ အခီပညီန့ၣ် တုၤလၢတၢ်ဟူးထီၣ်ဂဲၤထီၣ်ခါအံၤ social media ကၠိၤမ့ၢ်ဧါ ဒီပုၢ်ဝဲၢ်သ့ၣ်, တုၤလၢတၢ်ဟူးထီၣ်အပတီၢ်တမီၢ်အံၤဘျီန့ၣ် တၢ်ကဲထီၣ်လိၣ်ထီၣ်န့ၣ် ကဘၣ်အိၣ်ဝဲဒၣ်န့ၣ်လီၤ. OK နီၤ, အဝဲဒၣ်မ့ၢ်တၢ်ဂဲၤပျုၢ်ဂဲၤဆှးလၢထီဒါဝဲဒၣ်တရူးအတၢ်မၤမါသ့ၣ်တဖၣ်လၢထံခံ, လၢလီၢ်ကီၢ်မ့ၢ်ဂ့ၤ, လၢဝၣ် အတၢ်လီၢ်တၢ်ကျဲလၢ เชียงราย တကပၤမ့ၢ်ဂ့ၤ, လၢလီၢ်အကီၢ်မ့ၢ်ဂ့ၤ, တဘျုးကပၤ ပှၤဘၣ်ကီဘၣ်ခဲ, ပှၤတဒူၣ်ဟူးထီၣ်တဘျီန့ၣ် တမ့ၢ်တဂၤဘၣ်. အိၣ်ဒီးအ network အ เครือข่าย အဝဲသ့ၣ်မၤဝဲဒၣ်မ့ၢ်တၢ်လၢအဂ့ၤ အဃိသတးန့ၣ် မ့ၢ်တၢ်လၢလီၤကွၢ်လိဒီးပဘၣ်ဟ့ၣ်ဂံၢ်ဘါအီၤ, ဆီၣ်န့ၢ်အီၤ ကံမုၢ်ကျၢၢ်ယဲကိးဂၤဒဲး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.